နံၤလၢအဂ့ၤနီၤ ဒီပုၢ်ဝဲၢ် ဂိၤမီၢ်သကိး ဖိဒိၣ်ကၢ်လံၤသရၣ်သမါ ဘူးတံၢ်သ့ၣ်ညိကိးဒံကိးဂၤဒဲး, ဒီး ဆိကမိၣ်သးယကဒိတၢ်ဂီၤမူတစဲးဖိ ယကမၤ clip တစဲးဖိဒီး အဝဲပှၤတ့ဒၢးဒီးပှၤထူးသ့ၣ်သီၣ်ကဒီး နၢ်ပာ်ထံန့ၣ် ပှၤကဘၣ်ဟဲက့ၤဒါက့ၤလၢအဝဲဒၣ် ဟံၣ်ဃၢၤတစဲးဖိ တၢ်တခါအိၣ်ဒီးပစိၤအ့ၣ်တစဲးဖိနီၤ, မူခိၣ်တဘ့ၣ်စူၤပီၤ ကစှီထီၣ်ဒိၣ်ဆံးတနံၤညါအံၤလီၤ. အဃိသတးန့ၣ် တၢ်လၢယကအဲၣ်ဒိးဟဲတဲန့ၣ် တမ့ၢ်အဲၣ်ဒိးဟဲတဲပၠးသိၣ်လိပုၢ်ဝဲၢ်လၢထံချၢကီၢ်ချၢဘၣ်, ယဆိကမိၣ်သးလၢသုနၢ်ပၢၢ်က့ၤက့ၤနီၢ်ယၤ, တၢ်လၢယအဲၣ်ဒိးဟဲတဲန့ၣ် ဘၣ်ဃးလၢပှၤလၢမ့ၢ်ကွၢ်ယ video clip သ့ၣ်တဖၣ် ကသ့ၣ်ညါဒၣ်ဝဲ ဖိသၣ်အတၢ်ခွဲးတၢ်ယာ်နီၤ, ဘၣ်မနုၤလၢယဘၣ်ဟဲကတိၤဘၣ်ဃးဖိသၣ်အတၢ်ခွဲးတၢ်ယာ်န့ၣ် လဲၣ်န့ၣ်နီၤ, ခဲကီၢ်မုၢ်ဃုနံၤခဲကီၢ်ဒီး ယကဘၣ်လဲၤဟ့ၣ်တၢ်သိၣ်လိ, ဘၣ်ဆၣ်တနံၤညါ ယကကတဲအီၤန့ၣ် အညၣ်ညၣ်လီၤ အထံအသိတပၣ်ဘၣ်နီၤ, ထဲအညၣ်ညၣ်လဲၣ်လဲၣ်လီၤ. ဘၣ်လၢစဲးကဲးဟဲတခိၣ်ဒီးဘၣ် ပတုာ်ကွံာ် video စဲးဖိန့ၣ် အိၣ်တၢ်ကျဲကပၤတလဲၤလဲၣ်လီၤ. ဒီးတၢ်လၢယအဲၣ်ဒိးဟဲတဲန့ၣ် ဖိသၣ်တၢ်ခွဲးတၢ်ယာ်ခါန့ၣ် ယကတဲလီၤဆီဆီလၢကီၢ်ကၠီၣ်တဲၣ်ပူၤလီၤနီၤ. လီၤဆီလၢကီၢ်ကၠီၣ်တဲၣ်ပူၤဒီး ဒီပုၢ်ဝဲၢ်သ့ၣ်တဖၣ် ထိၣ်ပဲာ်ထံနီၤဖးမ့ၢ်အဒ်သိးလၢကီၢ်ချၢအတၢ်က့ဧါ, မ့မ့ၢ်လၢကီၢ်ချၢဒီး ဖိသၣ်တၢ်ခွဲးတၢ်ယာ်ဒီး နီၣ်ဂံၢ်တၢလီၤနီၤ, နီၣ်ဂံၢ်တၢလီၤအဝဲန့ၣ် ယကတဲလၢအဖုၣ်က့လီၤ. လၢတၢ်လၢကီၢ်ကၠီၣ်တဲၣ်န့ၣ် အိၣ်ဒီးဖိသၣ်အတၢ်ခွဲးတၢ်ယာ်, ပမ့ၢ်ကွၢ်န့ၣ် အဖးဂ့ၤညါနီၤ, ဘၣ်ဆၣ်သနာ်က့တၢ်လၢ တၢ်ဂုာ်ဆူၣ်ဂုာ်ကၠီၤက့ၤဖိသၣ်တၢ်ခွဲးတၢ်ယာ်န့ၣ် ကဲထီၣ်မၤသးကိးမုၢ်နံၤဒဲးနီၤ. တၢ်ဂုာ်ဆူၣ်ဂုာ်ကၠီၤမ့ၢ်ဂ့ၤ, တၢ်မၤဆါဖိသၣ်မ့ၢ်ဂ့ၤ, တၢ်မၤတရီတပါဖိသၣ်မ့ၢ်ဂ့ၤန့ၣ် ကဲထီၣ်သးကိးမုၢ်နံၤဒဲးဃၣ်ဃၣ်နီၤ. ပတဲမးကီၢ်ကၠီၣ်တဲၣ်ပူၤ တမ့ၢ်ထဲလၢခူပူၤဝ့ၢ်ပူၤဘၣ် လၢတၢ်လီၢ်လၢကစၢၢ်ခိၣ်ကျိကျါသ့ၣ်တဖၣ်အိၣ်စ့ၢ်ကီးအိၣ်န့ၣ်, ဘၣ်တမံၤမံၤ ပတဆိကမိၣ်လၢအကဲတၢ်ဂုာ်ဆူၣ်ဖိသၣ်တၢ်ခွဲးတၢ်ယာ်ဘၣ်, ဘၣ်ဆၣ်မ့ၢ်တၢ်ဂုာ်ဆူၣ်ဖိသၣ်အတၢ်ခွဲးတၢ်ယာ်စ့ၢ်ကီးလီၤ. တၢ်တခါန့ၣ် ပဘၣ်တဲယၤလဲၣ် ပဘၣ်ဆိကမိၣ်ထံအီၤစဲးဖိနီၤ, ကဟဲကးတခိၣ်လံ ဒီးပကတဲဒ်လဲၣ်, တမ့ၢ်လၢတၢ်ကဟုကယာ်အီၤတအိၣ်ဘၣ် မ့ၢ်ဘၣ်တၢ်ကဟုကယာ်အီၤအိၣ်, ဘၣ်ဆၣ်သနာ်က့ ပတဲဒ်လဲၣ် ပှၤသူၣ်က့သးပှၢ်ပှၤလၢဒူပူၤသဝီပူၤမ့ၢ်ဂ့ၤ, ဒီးပှၤခိၣ်ပှၤနၢ်မ့ၢ်ဂ့ၤ, ဘၣ်တဘျီဘျီ ဒ်သိးလၢပအိၣ်လၢကစၢၢ်ခိၣ်ကျိကျါ ခီဖျိလၢပနၢ်ပၢၢ်အီၤတလၢာ်ဘၣ်အဃိနီၤ, ဒီးခီဖျိလၢ ပတဲဒ်လဲၣ် ပဆိကမိၣ် တၢ်ယိယိဖိမးတၢ်ဝဲန့ၣ်, ဘၣ်ဆၣ်န့ၣ် မ့ၢ်တၢ်လၢအရ့ဒိၣ်လၢ ထံကီၢ် ကီၢ်ကၠီၣ်တဲၣ်ဟ့ၣ်အဝဲသ့ၣ်တၢ်ခွဲးတၢ်ယာ်နီၤ, ပမ့ၢ်တဟုကယာ်ဘၣ်န့ၣ် အဝဲန့ၣ် တၢ်ပတဲဒ်လဲၣ် တၢ်မ့ၢ်ဘၣ်ဃိထံ မၤထံအီၤတဲတဲန့ၣ် ပဝဲသူၣ်က့သးပှၢ်မိၢ်ပၢ်မ့ၢ်ဂ့ၤ ပှၤလၢအအိၣ်ဘူးအိၣ်တ့ၢ်မ့ၢ်ဂ့ၤ ကကဲထီၣ်စ့ၢ်ကီးပတၢ်ကမၣ်န့ၣ်လီၤ. တမ့ၢ်ပမၤဘၣ်ဆၣ်သနာ်က့နီၤ, အဒိသိးပထံၣ်ဖိသၣ်တဂၤ ဘၣ်တၢ်ဆီၣ်တံၢ်မၤနၢၤအီၤ ဘၣ်တၢ်ဂုာ်ဆူၣ်အတၢ်ခွဲးတၢ်ယာ်, ပထံၣ်လံပမ့ၢ်တတဲဘၣ်, အဝဲန့ၣ်ကဲစ့ၢ်ကီးပတၢ်ကမၣ်နီၤ. ဒီးတၢ်လၢကီၢ်ကၠီၣ်တဲၣ်န့ၣ် အဝဲဖီၣ်အဝဲမၤတၢ်အၢၣ်လီၤအီလီၤဒီးထံကီၢ်စၢဖှိၣ်န့ၣ် ကၠီၣ်တဲၣ်ကိးလၢအနုစၢ်ညါနီၤ အဝဲဒၣ် 54 ထံၣ် ဒီးအခိၣ်သ့ၣ်ဖးဒိၣ်န့ၣ် အိၣ်ဝဲဒၣ်လွံၢ်ထံၣ်နီၤ, ဒီးတၢ်အၢၣ်လီၤအီလီၤန့ၣ် သၢဘ့ၣ်ဝံၤလီၤကဲထီၣ်က့ၤလွံၢ်ဘ့ၣ် ဖဲနံၣ် 2555 န့ၣ် ယံာ် အဆၢတုၤဝဲဒၣ် အယံာ်ဝဲဒၣ်အနံၣ် 30 ဘျဲၣ်လံနီၤ, ဘၣ်ဆၣ်သနာ်က့ ပကွၢ်က့ၤတၢ်ဆီတလဲသး တအိၣ်ပသံဘၣ်နီၤ, မ့မ့ၢ်လၢ ပတဲလၢပှၤလၢ အကၠီၣ်နူာ်ကၠီၣ်နါသ့ၣ်တဖၣ်ဒီးနူာ်ဒီသ့ၣ်တဖၣ်နီၤ, မ့မ့ၢ်လၢပှၤခိၣ်ပှၤနၢ် ပတဲယၤလဲၣ် ပၢၤကီၢ်သ့ၣ်တဖၣ်ဒီး မ့ၢ်သ့ၣ်ညါဝဲဒီး တအဲၣ်ဝဲစ့ၢ်ကီးဘၣ်နီၤ, တၢ်တခါမုၢ်ဆဲးတရီဒိၣ်လဲၣ်နီၤ, မၤကွၢ်လၢစဲးဖိနီၤ, camera ဖျၢၣ် ကိညါထီၣ်စဲးဖိနီၤ. ဒီးယကတဲအသနၢၣ်ဖဲယိၤကီၢ်ပူၤလီၤနီၤ, မၤသးကယံာ်တစဲးဖိမ့ၢ်တဲအါအါန့ၣ်, ဒီးပတဲယၤလဲၣ် တၢ်ဂုာ်ဆူၣ်ဖိသၣ်တၢ်ခွဲးတၢ်ယာ်မ့ၢ်ဂ့ၤ တၢ်မၤတရီတပါဖိသၣ်မ့ၢ်ဂ့ၤ လၢယိၤကီၢ်, ပကတဲထဲယိၤကီၢ်လီၤနီၤ, တၢ်ယဲယအိၣ်ယိၤကီၢ်ဒီးနီၤ, လၢတဲတဲထံကီၢ်လၢအကါဃၢၤန့ၣ် အရးနီတမံၤအံၤအိၣ်ဒံးနီၤ, ဒီးကဲထီၣ်ဝဲဒၣ် ပတဲယၤအသး ကဲထီၣ်သးကိးမုၢ်နံၤဒဲးဃၣ်ဃၣ်ဒ်သိးယတဲမကီၢ်န့ၣ်နီၤ, ဘၣ်ဃးလၢတၢ်ဂုာ်ဆူၣ်တၢ်ခွဲးတၢ်ယာ်န့ၣ် တမ့ၢ်ထဲကၠီၤမုၢ် အဝဲတၢ်မၤတရီတပါ တၢ်တီဖိသၣ်လၢကဲထီၣ်ဒီးအပူၤလီၢ်ပူၤကျဲဒ်န့ၣ် တကးဒံးဘၣ်နီၤ, မ့ၢ်တၢ်မၢ ပတဲယၤလဲၣ် အမၢအီၣ်ဖိသၣ် အမၢဆူၣ်ဖိသၣ်နီၤ, မ့တမ့ၢ် အဒိတၢ်ခွဲးတၢ်ယာ်လၢကဘၣ်ထီၣ်ကၠိဒီး ဖိသၣ်ထီၣ်တမုာ်, ထီၣ်တမုာ်ဘျီဒီး မိၢ်ပၢ်ဃီဒီး ထီၣ်တမုာ်ဘၣ်ဒီး တမုာ်ဘၣ်န့ၣ် အနီၢ်ဆံးဆံးဒီးအိၣ်လၢဟံၣ်ဧါ, မ့တမ့ၢ်လဲၤမၤစၢၤအမိၢ်ပၢ်တၢ် ဖိသၣ်နီၢ်ကစၢ်ဃုထၢဒၣ်ဝဲ အဝဲန့ၣ်မ့ၢ်တၢ်ကဲထီၣ်ဝဲဒၣ်တၢ် ပတဲဒ်လဲၣ် ကဲထီၣ်ဝဲဒၣ်တၢ် မၢအီၣ်ဖိသၣ်ဒီးတၢ်ဟံးန့ၢ်တၢ်ဘျုးတၢ်ဖှိၣ်လၢဖိသၣ်အအိၣ်န့ၣ်လီၤ. ဒီးတၢ်မၤတရီတပါဖိသၣ်န့ၣ် အိၣ်ဝဲဒၣ်ခံကလုာ်နီၤ, တၢတကလုာ်န့ၣ် လၢနီၢ်ခိအက့ၢ်အဂီၤ, လၢနီၢ်ခိအက့ၢ်အဂီၤန့ၣ် လၢလၢ်လၢထး တၢ်တီဧါ, အဝဲန့ၣ် ပကိးလၢတၢ်မၤဆူၣ်မၤစီၤ ထရမ န့ၣ် ကၠီတဲကိးဝဲ ထါရူ ထါရူနကါ, မ့မ့ၢ်လၢလိၣ်လၢမုာ်န့ၣ် တၢ်ဂုာ်ဆူၣ်ဝဲတၢ်ခွဲးတၢ်ယာ်လၢ အလီၤသအုးသပှီၤ, လီၤသအုးသပှီၤ, မ့မ့ၢ်လၢသူၣ်လၢသးတကပၤန့ၣ် အတၢ်မၤတရီတပါဖိသၣ်လၢသူၣ်လၢသးတကပၤန့ၣ် ဒ်သိးတၢ်ကတိၤဟးဂီၤဖိသၣ် တၢ်ကတိၤဒုၣ်ဒွဲၣ်ဖိသၣ်, ဒီးတၢ်ကတိၤမဲာ်ဆှးဖိသၣ်သ့ၣ်တဖၣ်န့ၣ်နီၤ အဝဲန့ၣ်မ့ၢ်တၢ် ပတဲယၤလဲၣ် တၢ်မၤတရီတပါလၢသး ဖိသၣ်သးဘၣ်ဒိဘၣ်ထံးန့ၣ် ကဲထီၣ်တၢ်မၤတရီတပါန့ၣ်လီၤနီၤ. ဒီးတုၤမ့ၢ်လၢဖိသၣ်တူၢ်ဘၣ်တၢ်အဝဲန့ၣ် ခီဖျိသဂၢၢ်ဘၣ်တၢ်အဝဲန့ၣ်တဘျီဃီန့ၣ် လၢခံန့ၣ်နီၤ, လၢခံက့ၤန့ၣ် ဖိသၣ်န့ၣ် အဝဲဒၣ်န့ၣ် အတနာ်လီၤန့ၢ်အနီၢ်ကစၢ်အသးလၢၤဘၣ်. ကၠီတဲကိးဝဲဒၣ် ไม่เชื่อใจ ไม่ไว้ใจในตัวเอง ไม่มั่นใจในตัวเอง ဒီးအနာ်အီၣ်ပှၤလၢအခိၣ်ဃၢၤတဘူးလၢၤစ့ၢ်ကီးဘၣ်. ဘၣ်မနုၤလဲၣ် ပှၤကတိၤစၢၤမၤစၢၤ ပှၤကဟုကယာ်တအိၣ်ဘၣ်အဃိန့ၣ်နီၤ, ဒီးပတဲယၤလဲၣ် အတၢ်စံးတၢ်ကတိၤသ့ၣ်တဖၣ်န့ၣ် ကဆူၣ်ဝဲကိးဝဲ, ကၠီတဲသိတၢ်ကတိၤတဲဝဲ ก้าวร้าว နီၤ. အဃိသတးန့ၣ် တၢ်လၢပဘၣ် ပလီၢ်ပသးဒိၣ်မး ပကဲပှၤသူၣ်က့သးပှၢ် ပကဲမိၢ်ပၢ်, ဘၣ်တဘျီဘျီဒီးကကဲထီၣ်လၢ ပှၤသ့သ့ လၢနၤသ့သ့နီၤ, ဘၣ်တဘျီဘျီ ပဆိကမိၣ်သးလၢပလိာ်ခိၣ်လိာ်ကွဲလီၤ. ဘၣ်ဆၣ်န့ၣ်နီၤ ပမ့ၢ်ကွၢ်က့ၤလၢ တၢ်ခွဲးတၢ်ယာ်အပူၤလၢဖိသၣ်ဒိးန့ၢ်ဝဲလၢထံကီၢ်ဟ့ၣ်အီၤန့ၣ် အဝဲန့ၣ်တမ့ၢ်တၢ်လၢအယိယိဘၣ်, တၢ်လၢပတကြၢးမၤဘၣ် လီၤတံၢ်လီၤဆဲးန့ၣ်လီၤ. ဒီးမ့မ့ၢ်လၢအနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် အဝဲယမ့ၢ်တဲန့ၣ်အယံာ်ထီၣ်နီၤ, ယကတဲညီလၢဖိသၣ်န့ၣ် တနီၤနီၤတဲဘူၣ် တနီၤနီၤတဲတဘူၣ်ဘၣ်. အလၢယဘၣ်တၢ်မၤအၢမၤနးယၤကဲန့ၣ် မ့တမ့ၢ်ဘၣ်တၢ်ဂုာ်ဆူၣ်ယတၢ်ခွဲးတၢ်ယာ် မ့တမ့ၢ်ဘၣ်တၢ်မၤတရီတပါယၤနီၤ, ပှၤဖိသၣ်န့ၣ်အိၣ်ဝဲဒီဒူၣ်ဒီထၢ ပဟ့ၣ်တၢ်ဒိအဂၤ 100 လၢအ 1000 န့ၣ် အဝဲတဲဖျါထီၣ်ဝဲဘူၣ်ဖဲလွံၢ်ဂၤ, ဒီးအဂၤ 1000 ကျါန့ၣ် အဝဲဒိးန့ၢ်ဝဲဒၣ်တၢ်ကဟုကယာ်ဘၣ်ဃးလၢတၢ်သိၣ်လိလၢတၢ်ဒီသဒၢလိာ်သး, ပှၤသးပှၢ်မ့ၢ်ဟဲမၤယၤကဲန့ၣ်န့ၣ် ယတအဲၣ်ဘၣ်, ယတမၤယၤကဲန့ၣ်တဂ့ၤန့ၣ် ပှၤဖိသၣ်လၢအဒိးန့ၢ်တၢ်ခွဲးတၢ်ယာ်ဒ်န့ၣ်တကလုာ်န့ၣ် အဒီသဒၢလိာ်သး အတဲဝဲကဲန့ၣ်ဘူၣ်မး, တုၤလၢတဲကဲန့ၣ်ဘူၣ်န့ၣ် မ့ၢ်ကိးပသူတဘျီဃီဃီန့ၣ် အဝဲန့ၣ်ပှၤလၢအအိၣ်လၢအခိၣ်ဃၢၤသ့ၣ်တဖၣ်ဒီး ကနၢ်ပၢၢ်ဝဲဒီးကတိၤစၢၤမၤစၢၤဝဲသ့သ့သ့န့ၣ်လီၤ. ခီလၢမီတစဲးခိၣ်လဲၤပူၤကွံာ်တစဲးဖိနီၤ. တၢ်ဘျုးဝဲကိးညီကွံကွံက့လီၤ. ဆိကမိၣ်အိၣ်တၢ်လၢကညိၣ်ဒိလိၣ်ဒီး စဲးကဲးလ့လၢကအါလဲၣ်နီၤ. ကဲယကလဲၤလၢချ့လီၤနီၤ, အဝဲဒၣ်မ့ၢ်န့ၢ်ဘၣ်ကီၢ်တၢ်ဆၢကတီၢ်ယံာ် ဒီးဖိသၣ်စံးတၢ်န့ၣ် မ့ၢ်တၢ်မနုၤလဲၣ်, ဆိကမိၣ်ပှၤသ့ၣ်ညါကိးဂၤဒဲးလီၤနီၤ. ပှၤလၢအတသ့ၣ်ညါဘၣ်တဆၢ မ့ၢ်ထံၣ်ဘၣ်ယ video clip နီၤ, ဒ်သိးလၢယပုၢ်ယဝဲၢ် အဝဲဒၣ်ယတမူတကိးလၢ ကစၢၢ်ခိၣ်ကလိကျါမ့ၢ်ဂ့ၤ, လၢတၢ်လီၢ်အကါဃၢၤမ့ၢ်ဂ့ၤနီၤ, ဖိသၣ်စံးတၢ်န့ၣ် မ့ၢ်ဖိသၣ် 18 နံၣ်ဆူဖီလာ်နီၤ, အိၣ်ဒီးတၢ်ခွဲးတၢ်ယာ် ဒီးဒိးတၢ်ကဟုကယာ်လၢထံကီၢ်အတၢ်ဘျၢလီၤတံၢ်လီၤဆဲးန့ၣ်လီၤ. ဆူမဲာ်ညါန့ၣ်နီၤ, ဖိသၣ်အတၢ်ခွဲးတၢ်ယာ်လွံၢ်ဟံၣ်နီၤ, မ့မ့ၢ်ပတဲလၢယိၤကျိာ်န့ၣ် สิทธิเด็กสี่ประการ အဝဲန့ၣ်အခိၣ်ဆၢၣ်လီၤ. အလီၤကဒီးလၢဖီလာ်န့ၣ်အိၣ်ဒီဒူၣ် ခီတုၤလၢယမ့ၢ်လဲၤဟ့ၣ်တၢ်သိၣ်လိမးဒီး ယကတဲလဲၤတဲကၠီဘျဲးဘျဲးဘျီဘျီစဲးဖိနီၤ, အဝဲလီၤတဲဘၣ်ယဟဲကျ့ဘျ့ထီၣ်သးခိၣ်စဲးဖိနီၤ. အဝဲဒၣ်တၢ အဝဲ ပတဲယၤလဲၣ်နီၤ, လွံၢ်ထံၣ်တၢတထံၣ်န့ၣ် ကၠီတဲသိတၢ်ကတိၤ สิทธิในการอยู่รอด နီၤ, တၢ်ခွဲးတၢ်ယာ်လၢ ဖိသၣ်ကအိၣ်မူဘၣ်ဝဲအဂီၢ်, ကအိၣ်မူဘၣ်ဝဲအဂီၢ်, ကလီၤဝါသူတၢ်ကတိၤတဲဝဲ right of survival နီၤ, ယဆိကမိၣ်ယဖးတၢ်ကဘၣ်, တနီၤနီၤဖးဝဲလၢ survival, တနီၤ survival အဘၣ်ကလီ right of survival ကွၢ်လၢပကဖးနီၤ, နဖးမ့ၢ်တဘၣ်ဘၣ်ဒီး ပနံၤဘၣ်ပှၤက့လီၤ. ဒီးပတဲဒ်လဲၣ်, လၢဖိသၣ်လၢကအိၣ်ဒီးတၢ်ခွဲးတၢ်ယာ်လၢကအိၣ်မူဘၣ် အိၣ်ဒီးသးသမူအဂီၢ်န့ၣ်နီၤ, တၢ်အဆၢတရံးဖိ အကးတရံးတၢထံၣ်န့ၣ် တဲဝဲဒၣ် สิทธิในการมีชีวิตรอด และการส่งเสริมอาชีพ နီၤ, အခီပညီလၢအိၣ်ဒီးတၢ်ခွဲးတၢ်ယာ်လၢကအိၣ်မူဘၣ်တကးဒံးဘၣ်နီၤ, ကဘၣ်ဒိးတၢ် ဆီၣ်ထွဲအီၤလၢအတၢ်အိၣ်မူအပူၤ လၢကအိၣ်မူဘၣ်ဝဲ ဒ်သိးလၢတလီၤပျံၤလီၤဖုးဘၣ်န့ၣ်တက့ၢ်နီၤ. အဝဲဒၣ်န့ၣ် ခံဘီတဘီကဒီးန့ၣ် အဆၢတရံးဖိခံန့ၣ် အဝဲ ကဘၣ်ဒိးန့ၢ်တၢ်အီၣ်လၢကဲဘျုးကဲဖှိၣ်ကဲဂံၢ်ကဲဘါဒီး အနီၢ်ကစၢ်ဒၣ်ဝဲ အဝဲန့ၣ် မ့ၢ်ထံကီၢ်တၢ်ဘျၢဟ့ၣ်အီၤတၢ်ခွဲးတၢ်ယာ်လီၤတံၢ်လီၤဆဲးန့ၣ်လီၤ. ဒီးအဆၢတရံးဖိသၢန့ၣ် တဲဝဲဒၣ် ကဘၣ်ဒိးန့ၢ်ဝဲဒၣ်တၢ်ကဟုကယာ်တၢ်လူၤဖိသၣ်အသး လၢအဟံၣ်ဖိဃီဖိမ့ၢ်ဂ့ၤ ဒီးလၢ social ဒ်သိးလၢဒူပူၤသဝီပူၤပှၤသဝီသ့ၣ်တဖၣ်မ့ၢ်ဂ့ၤနီၤ, ใส่ใจ เอาใจใส่ စံးတၢ်န့ၣ် အဝဲဒၣ်ဟ့ၣ်လီၤနသး ဒ်သိးဖိသၣ်ကနၣ်န့ၢ်နၤ တမ့ၢ်လၢ ပကတဲယၤလဲၣ် ယတဲတဘၣ်ဘၣ် ဘၣ်ဖျၢၣ်ဖျၢၣ်နီၤ. တၢ်လၢ เอาใจใส่ နီၤ เอาใจใส่ လီၤ ခီဖျိလၢ မ့ၢ်နအီၣ်မ့ၤလံဧါ, မ့ၢ်နအီၣ်လုၢ်ထံလံဧါ, မ့ၢ်နအိၣ်ဆူၣ်ဧါ အဒိယၤန့ၣ်မ့ၢ်နီၤ. တၢ်လၢ ယမၤထီၣ်ခိလၢကၠီၣ်တဲၣ်ကျီယၤမၤသး အတအဲၣ်ဘျ့ပသံဘၣ် ဒီပုၢ်ဝဲၢ်သ့ၣ်နီၤ. ဒီး ပတဲယၤလဲၣ် ဆူမဲာ်ညါထံၣ်န့ၣ် အိၣ်ဒီးဝဲတၢ်ခွဲးတၢ်ယာ်လၢကဒိးန့ၢ်တၢ်ကူစါယါဘျါလၢအတၢ်အိၣ်ဆူၣ်ချ့အဂီၢ် အဝဲန့ၣ်လီၤတံၢ်နီၤ ကဘၣ်ဒိးန့ၢ် အဒိပဖိဆိက့ၤ ပလံၤဆိက့ၤ ပပုၢ်ပဝဲၢ်ဖိဒိၣ်ကၢ်လံၤဆိက့ၤ ပကွၢ်ဘျး ဟူးထီၣ်ပလဲၤလၢသံၣ်လၢဃုာ် လဲၤမၤတၢ်လၢပကစၢ်တၢ်မၤန့ၣ် အဝဲန့ၣ်မ့ၢ်တၢ်လၢအကမၣ် မ့ၢ်တၢ်လၢပတမၤထွဲထံကီၢ်တၢ်သိၣ်တၢ်သီအတၢ်ဘျၢဘၣ်န့ၣ်လီၤ. ဒီးအိၣ်ဒီးတၢ်ခွဲးတၢ်ယာ်လၢကသိအတၢ်အိၣ်မူလၢကျဲအဘၣ်တဲဝဲဒၣ်နီၤ, ကသိတၢ်အိၣ်မူလၢကျဲအဘၣ်စံးတၢ်န့ၣ် မ့ၢ်တဘၣ်ဘၣ်န့ၣ် ပှၤအိၣ်ဘူးအိၣ်တံၢ်အမိၢ်ပၢ်မ့ၢ်ဂ့ၤ အဝဲလုၢ်ဖိသၣ်တဂၤန့ၣ် ကဘၣ်ဆီၣ်ထွဲမၤစၢၤဝဲက့ၤ ဘၣ်ဟ့ၣ်ဝဲအခိၣ်နူာ် ကဘၣ်ဟ့ၣ်ဝဲအတၢ်ပ့ၢ်တၢ်ဆှါ, အဝဲဒၣ် ပမ့ၢ်တဲလၢလီၤတံၢ်န့ၣ်နီၤ ကဘၣ်ဟ့ၣ်ဖိသၣ်တၢ်ပ့ၢ်တၢ်ဆှါလၢကသိအတၢ်အိၣ်မူလၢကျဲအဘၣ်န့ၣ်လီၤ. ဒီးအကတၢၢ် အဆၢတရံးဖိကတၢၢ်တဘီန့ၣ် အဝဲဒၣ်ကဘၣ်အိၣ်ဒီးတၢ်ခွဲးတၢ်ယာ်လၢကဘၣ်အိၣ်ဘၣ်လၢဟံၣ်လၢဃီ လီၢ်လၢကျဲ လၢအဂ့ၤ, ဒီးလၢကဘၣ်အိၣ်ဒီးပှၤအံးထွဲကွၢ်ထွဲအီၤလၢအလီၤတံၢ်လီၤဆဲးလၢသုတကဲထီၣ်တၢ်ဘၣ်ဒိဘၣ်ထံးတၢ်လီၤပျံၤလီၤဖုးလၢပှၤဖိသၣ်အဂီၢ်တဂ့ၤန့ၣ်လီၤ. လဲၤဆူညါနီၤ ဖိသၣ်ခွဲးယာ် ခံဘီတဘီ အခိၣ်လၢနီၤ ဖိသၣ်အိၣ်ဒီးတၢ်ခွဲးတၢ်ယာ်လၢကဒိးန့ၢ်တၢ်ကဟုကယာ်, တၢ်ကဟုကယာ်, ကီၤလၤဝါသူတၢ်ကတိၤတဲဝဲ right of protection နီၤ, ဆိကမိၣ်သးလၢကဘၣ်လီၤတထံၣ်ညါအံၤ, အဆၢတရံးဖိတၢန့ၣ် တၢ်ကဟုကယာ်, ကဘၣ်အိၣ်ဒီးတၢ်ကဟုကယာ်အီၤလၢ တၢ်ထ့သိးတုၤသိး, မ်သုတမ့ၢ်တၢ်အဲၣ်ဒိးဆံးတဂ့ၤ အဝဲန့ၣ်, ထံကီၢ်တၢ်သိၣ်တၢ်သီဟ့ၣ်တၢ်အံၤ ဖးလီၤတံၢ်လီၤဆဲးညါ ပမ့ၢ်ဆိကမိၣ်နီၤ, ဖးလီၤတံၢ်လီၤဆဲးညါ, ဒီးအိၣ်ဒီးတၢ်ခွဲးတၢ်ယာ်လၢ မ်တၢ်သုတဂုာ်ဆူၣ်အီၤတဂ့ၤ, ဒီးသုတမၤဆါအီၤတဂ့ၤ, ဒီးဂဲၤလိာ်ကွဲဒီးဖိသၣ်တုၤလၢကဲထီၣ်ဖိသၣ်တၢ်သူၣ်ဘၣ်ဒိသးဘၣ်ဒိတဂ့ၤ အဝဲန့ၣ်, ထံကီၢ်တၢ်ဘျၢကဟုကယာ်ဝဲ, ဖိသၣ်န့ၣ်အိၣ်ဒီးတၢ်ခွဲးတၢ်ယာ်လီၤတံၢ်လီၤနီၤ, မ့မ့ၢ်ဒ်သိးလၢကီၢ်ချၢန့ၣ် ပဝဲယတကိးဒူၣ်တဲပၠးယၤ နီၣ်ဂံၢ် 1 န့ၣ် ဖိသၣ်နၤ, နီၣ်ဂံၢ် 2 န့ၣ် မ့ၢ်ပိာ်မုၣ်ဧါ, နီၣ်ဂံၢ် 3 န့ၣ် ထွံၣ်, နီၣ်ဂံၢ် 4 န့ၣ် အပှၤပိာ်ခွါလီၤ, ယကနၣ်ကိးနံၤတကဲ ဘၣ်ဒီးကမ့ၢ်နီၤ, ဒီးဆူမဲာ်ညါ သၢထံၣ်တထံၣ်န့ၣ်နီၤ, အိၣ်ဒီးတၢ်ခွဲးတၢ်ယာ်လၢမ်သုတဘၣ်တၢ်စူးကွံညိကွံာ်အီၤ တၢ်တၢၤကွံာ်အီၤတဂ့ၤ, ဒီးတၢ်တကနူၤဃုကနၣ်ဃုအီၤတဂ့ၤ, အခီပညီလၢ ဖိသၣ်တဂၤတကနၣ်ဃုဘၣ် လဲၤပာ်ညီဖဲန့ၣ် ကစၢ်လီၤညီကျါဒါဒီး ဖိသၣ်လိာ်ကွဲမ့ၢ်ကကဲထီၣ်တၢ်ဘၣ်ထံးဘၣ်ဒိအနီၢ်ဒိနာ်က့ လိာ်ကွဲမ့ၢ်ဘၣ်တဘျီဘျီဒီး အဆၢတဲာ်လီၤသးတသ့ဘၣ် ဒီးတၢ်ဂ့ၤအတဂ့ၤဘၣ်ဘျီဘျီ လိာ်ကွဲကဲထီၣ်တၢ်လီၤပျံၤလီၤဖုးလၢဖိသၣ်အဂီၢ်နီၤ, အခီပညီန့ၣ် ကဘၣ်အိၣ်ဒီးတၢ်ကနူၤကနၣ်ဃု, တၢ်မ့ၢ်ကဲထီၣ်သးလၢတကနူၤကနၣ်ဃုဖိသၣ်ဘၣ်နီၤ, ပှၤမ့ၢ်ထံၣ်န့ၢ်နတၢ်ကမၣ်ဆၢကတီၢ်ဝဲ ဒီးပှၤမ့ၢ်တၢၢ်န့ၢ်အဝဲဒၣ်န့ၣ် နမ့ၢ်ပှၤလၢအအိၣ်ဒီးတၢ်ကမၣ်န့ၣ်လီၤ. ဘၣ်ဆၣ်နာ်က့ဝဲ ပအိၣ်ကစၢၢ်ကျါကလိကျါကိၢ်ညါတကဲးနီၤ, မ့မ့ၢ်ဒ်သိးလၢဝ့ၢ်ပူၤန့ၣ် ပှၤလူၤမၤစၢၤက့ၤဖိသၣ်တထံၣ်ဃီဃီလီၤ, ဒီးပှၤကိးဝဲအမိၢ်ပၢ်တထံၣ်ဃီဃီလီၤ. ဒီးအဆၢတရံးဖိ 4 န့ၣ် ဖိသၣ်အိၣ်ဒီးတၢ်ခွဲးတၢ်ယာ်လၢမ်သုတဘၣ်တၢ်မၤနးအီၣ်ဖိသၣ်တဂ့ၤ, ခီပညီမၢအီၣ်ဖိသၣ်လၢတၢ်မၤဒ်သိးယတဲမုၢ်ကီၢ်ထံၣ်န့ၣ်နီၤ, နာ်က့ဃီန့ၣ် တၢ်တခါအံၤ တၢ်မၢအီၣ်ဖိသၣ်လိၤလိၤလီၤ. အဝဲန့ၣ်ဖိသၣ်တအဲၣ်ဒိးမၤဘၣ်, အဲၣ်ဒိးထီၣ်ကၠိလီၤ, ဘၣ်ဆၣ်ပှၤတဂၤန့ၣ် မၢအီၣ်ညီပှၤဖိသၣ်တုၤလၢအမၤတၢ် ကဘၣ်မၤတၢ်ဖံးတၢ်တမၤဒီးကဘၣ်မၤနီၤ, လၢခူပူၤဝ့ၢ်ပူၤန့ၣ်ကဲထီၣ်သး လဲၤပာ်ဖိသၣ်လၢတိၤဖီခိၣ်အတိၤဖီလာ် မၢဃ့အီၣ်စ့ မုၢ်ဟါလီၤလဲၤကၠိက့ၤဝဲ ဖိသၣ်မ့ၢ်တန့ၢ်စ့ဘၣ် တီဝဲတုၤလၢအဘ့ၣ်တဲာ်ကုတဲာ်နီၤ, အဝဲန့ၣ်ပထံၣ်ဘၣ်လၢ ကီၢ်ကၠီၣ်တဲၣ်ပူၤဒီးတၢ်ကဲထီၣ်ဝဲသးဒ်န့ၣ်န့ၣ်လီၤ. အခီပညီတၢ်အီၣ်ဟုၣ်ဖိသၣ်တၢ်ခွဲးတၢ်ယာ် တၢ်ဂုာ်ဆူၣ်ဖိသၣ်တၢ်ခွဲးတၢ်ယာ်ဒီးတၢ်ဆီ ဆီၣ်တံၢ်မၤနၢၤဖိသၣ်န့ၣ် ကဲထီၣ်ဝဲဒၣ်သးတလီၢ်လီၢ်န့ၣ်လီၤနီၤ. ဆၢတရံးဖိယဲၢ်ကတၢၢ်ထံၣ်န့ၣ်နီၤ အဝဲဒၣ်ကၠီၣ်တဲၣ်သိတၢ်ကတိၤဝဲ การเอารัดเอาเปรียบทางเพศ တၢ်တခါအံၤတဲဘၣ်ကီၢ်တစဲးဖိန့ၣ် ခီပညီတၢ်မၤနၢၤအီၣ်ဃီ တၢ်မၤနၢၤဖိသၣ် ဘၣ်ဃးလၢအက့ၢ်အဂီၤ ทางเพศ စံးတၢ်န့ၣ် အမုၣ်အခွါနီၤ အဝဲန့ၣ် တမ့ၢ်လၢတၢ် ပတဲဒ်လဲၣ် တမ့ၢ်လၢတၢ်နုာ်ဖံးနုာ်ညၣ်ဘၣ်နီၤ. ကီၢ်တၢ်မၤတရီတပါန့ၣ် ယတဲတထံၣ် ယသးပ့ၤနီၣ်တဲနီၤ တၢ်မၤတရီတပါန့ၣ် အိၣ်တၢ်နုာ်ဖံးနုာ်ညၣ်တမျိုး တၢ်တနုာ်ဖံးနုာ်ညၣ်ဘၣ်တမျိုး အဝဲန့ၣ် မ့ၢ်တၢ်မၤတရီတပါလၢ အကမၣ်ထံကီၢ်တၢ်သိၣ်တၢ်သီလၢ အဃံးခီၣ်ဒီးကျဲမုၢ်ဆူလီၤနီၤ ဒီပုၢ်ဝဲၢ်သ့ၣ်. ကဲသၢဘီတဘီနီၤ အခိၣ်သ့ၣ်ဖးဒိၣ်သၢထံၣ်တထံၣ်န့ၣ် မ့ၢ်ဝဲဒၣ် สิทธิในการพัฒนา နီၤ ဖိသၣ်အိၣ်ဒီးတၢ်ခွဲးတၢ်ယာ်လၢကဘၣ်ဒိးတၢ်ဒုးဒိၣ်ထီၣ် အဝဲန့ၣ် ကဘၣ်ဒိးတၢ်ဒုးဒိၣ်ထီၣ် ခီပညီကဘၣ်ပှၤကဘၣ်ဒုးဒိၣ်ထီၣ်လီၤ တဒုးဒိၣ်ထီၣ်ဘၣ် တသ့ဘၣ်တၢ်တခါအံၤနီၤ ကလီၤဘၣ်သိဒီးဝဲတၢ်ကတိၤလၢ right of development နီၤ ယဆိကမိၣ်ဘၣ်ယဲလီၤတၢ်ထံၣ် ဖးကလီၤဝါကျိာ်ဘၣ်ထံၣ်လဲၤတလိၤတဃီၤက့ဘၣ်ဒီပုၢ်ဝဲၢ်ဧၢ, နာ်က့ဒီး ပှၤတနီၤဟ့ၣ်ထီၣ်က့ၤတၢ်ထံၣ်ဒီး အယသးခုယံၤနီၤ ကဲထီၣ်က့ၤတၢ်မၤစၢၤလၢယဂီၢ်စ့ၢ်ကီးနီၤ, တၢ်ပအိၣ်လၢကစၢၢ်ခိၣ်ကလိကျါဒီး တမ့ၢ်လၢပကျၢၤထံကျၢၤခိက့ဘၣ်နီၤ, တၢ်လၢပတၢ်လီၢ်အိၣ်ကန့ၣ်ဒီး ပအဲၣ်ဒိးဟ့ၣ်နီၤကန့ၣ်နီၤ, မ့မ့ၢ်လၢအဆၢတရံးဖိတၢဒီး အသၢထံၣ်ထံၣ်အဖီလာ် ထံၣ်ဖိဝဲန့ၣ်နီၤ, ဖိသၣ်အိၣ်ဒီးတၢ်ခွဲးတၢ်ယာ်လၢကဒိးန့ၢ်တၢ်မၤလိလၢကၠိ လၢကၠိလၢပလဲၤထီၣ်ကိးမုၢ်ဆ့ၣ်ဂီၤဟါ ဖိသၣ်လဲၤထီၣ်ဝဲန့ၣ် မ့တမ့ၢ်ကဘၣ်မ့ၢ်ကၠိလၢတၢ်ချၢစံးတၢ်န့ၣ် home school သိၣ်လိလၢဒၢး လီၤတံၢ်လီၤဆဲး သိၣ်လိလၢဒၢးန့ၣ် ကဘၣ်အိၣ်ဒီးတၢ်အုၣ်ကီၤသးလၢကၠိသရၣ်သ့ၣ်တဖၣ် ဒီးကၠိသ့ၣ်တဖၣ်ကဘၣ်ဟဲကွၢ်ဝဲ, မ့တမ့ၢ်လၢပှၤကၠိသးပှၢ်လၢကၠီၣ်တဲၣ်ကီၢ် ပှၤကိးဝဲဒၣ်လၢ กศน. န့ၣ် နလဲၤမၤလိတနွံန့ၣ်ခံသီ, အဝဲန့ၣ် မ့တမ့ၢ်တနွံတသီ အဝဲန့ၣ် ဖိသၣ်န့ၣ်အိၣ်ဒီးတၢ်ခွဲးတၢ်ယာ်လၢ နကဘၣ်ဆီၣ်ထွဲအီၤလၢတၢ်မၤလိဒ်န့ၣ်လီၤ. အဆၢတရံးဖိခံန့ၣ်နီၤ ဖိသၣ်အိၣ်ဒီးတၢ်ခွဲးတၢ်ယာ်လၢကဘၣ်သ့ၣ်ညါတၢ်ကစီၣ်လၢကြၢးဒီး จะได้รับข้อมูลข่าวสารที่เหมาะสม ကဘၣ်ကြၢးဒီးဖိသၣ်က့ၤနီၤ, မ့ၢ်တကြၢးဒီးဖိသၣ်ဘၣ်ဒီး ပကဲမိၢ်ကဲပၢ် ပကဲပှၤသူၣ်က့သးပှၢ် ဟ့ၣ်တၢ်ခါန့ၣ်ကွၢ်တဂ့ၤအီၤန့ၣ်, တမ့ၢ်လၢအကွၢ်တဂ့ၤအီၤ အမိၢ်ပၢ်ဟဲက့ၤကွၢ်ကစီၤယဲ မ့ၢ်ဘၣ်, ကွၢ်တဂ့ၤအီၤန့ၣ် ပၢ်ဟဲက့ၤကွၢ်ခူသူၣ်ဝဲ ဖိဟဲထံၣ်ချုးဟိန့ၣ် နကွၢ်မနုၤန့ၣ် အတကဲထီၣ်က့ဘၣ်နီၤ, မ့ၢ်ဘၣ်သးကွၢ်ဒီးကွၢ်လၢ ပှၤဖိသၣ်တထံၣ်က့ဘၣ်ယဲန့ၣ်မး, ပတဲဒီးကွၢ်တၢ်ဒိမး, ပှၤလၢကွၢ်တၢ်မုၢ်ဒ်န့ၣ်ကသုၣ်န့ၣ်အီၤ တဲတဲတၢ်လီၤနံၤ, အဝဲဒၣ် အဆၢတရံးဖိလွံၢ်န့ၣ်နီၤ ဖိသၣ်န့ၣ် အိၣ်ဒီးတၢ်ခွဲးတၢ်ယာ် လၢ ကဘၣ်ဒိးန့ၢ်တၢ်ဒုးလဲၤထီၣ်လဲၤထီလၢအတၢ်သ့တၢ်ဘၣ် ဒ်တၢ်ကြၢးဒီးအသိး ဒ်သိးဖိသၣ်တဂၤအိၣ်ဒီး အတၢ်သ့တၢ်ဘၣ်တအိၣ်ဘၣ် ဘၣ်ဆၣ်နာ်က့ အိၣ်ဒီးတၢ်ခွဲးတၢ်ယာ်လၢပှၤနီၢ်ဒိၣ်ဧါ ပှၤဘၣ်မူဘၣ်ဒါ ကဘၣ်ဃုန့ၢ်ဝဲတၢ်ဒုးဒိၣ်ထီၣ်ဖိသၣ်လၢ တၢ်မၤလိဒ်သိးလၢဖိသၣ်န့ၣ် အတၢ် ကၠီၣ်တဲၣ်ကိးဝဲ ความสามารถ နီၤ တၢ်သ့တၢ်ဘၣ်န့ၣ် ကအါထီၣ်ဒၣ်ဝဲအဂီၢ်ဝဲန့ၣ် ထံကီၢ်တၢ်သိၣ်တၢ်သီတၢ်ဘျၢဟ့ၣ်လီၤက့ၤဝဲလီၤတံၢ်လီၤဆဲးကဒီးက့နီၤ ဒီးလၢ အဆၢတရံးဖိကတၢၢ်ထံၣ်န့ၣ် နီၢ်ကီၢ်အိၣ်ဒီဒူၣ်ဝဲနီၤ ယတတဲလၢၤဘၣ် ဝဲဒၣ် ဖိသၣ်လၢအက့ၢ်အဂီၤ လၢပှဲၤမ့ၢ်ဂ့ၤ တလၢပှဲၤမ့ၢ်ဂ့ၤန့ၣ် ကဘၣ်ဒိးန့ၢ်တၢ်ဖံးလိမၤလိလၢတၢ်ဒုးဒိၣ်ထီၣ်လၢ တၢ်ဖံးလိမၤလိထဲသိးတုၤသိးဒီးဖိသၣ်လၢအက့ၢ်အဂီၤက့ၤသ့ၣ်တဖၣ်န့ၣ်စ့ၢ်ကီးလီၤ. ကဲ အဂ့ၢ်ခိၣ်သ့ၣ် ဖိသၣ်တၢ်ခွဲးတၢ်ယာ်လၢအကတၢၢ်တထံၣ်န့ၣ် လွံၢ်ထံၣ်တထံၣ်နီၤ ကၠီၣ်တဲၣ်သိတၢ်ကတိၤတဲဝဲဒၣ်လၢ สิทธิในการมีส่วนร่วม တၢ်လၢ มีส่วนร่วม န့ၣ် တၢ်စုလီၤဃုာ်နၤဧၢ, အခီပညီတၢ်မၤဘၣ်သကိးတၢ်ဒီး ပှၤသးပှၢ်သ့ၣ်တဖၣ်မ့ၢ်ဂ့ၤနၤ, ဒီးပှၤကါခိၣ်ကါဃၢၤလၢအတမ့ၢ်ဖိသၣ်ဘၣ်သ့ၣ်တဖၣ်မ့ၢ်ဂ့ၤ, မ့တမ့ၢ်ဖိသၣ်လၢ တၢ်လဲၤထီၣ်လဲၤထီလၢဒူသဝီပူၤမ့ၢ် ဖိသၣ်န့ၣ် အဝဲကဘၣ်အိၣ်ဒီးတၢ်စုလီၤဃုာ်စ့ၢ်ကီး အဲၣ်ဒိးမၤဝဲ ကဘၣ်မၤဘၣ်ဝဲစ့ၢ်ကီး မ်သုတလီၤပျံၤလီၤဖုးလၢအဝဲသ့ၣ်တဖၣ်အဂီၢ်တဂ့ၤနီၤ. တၢ်တခါယဖးဘၣ်ကွၢ်စဲးနၤဝံသးစူၤ ကီၤလၤဝါကျိာ်တဲဝဲဒၣ် right of participation ယဆိကမိၣ်ကဘၣ်နီၤ right of participation အဝဲန့ၣ်ဘၣ်ဃးလၢ တၢ်စုလီၤဃုာ် နီၢ်ကီၢ်န့ၣ် right တၢ်လၢ right န့ၣ် တၢ်ခွဲးတၢ်ယာ်မး, ဘၣ်တထံၣ်ယတၢ်လဲၤလၢ အသီၣ်လၢ all right ကနၤဝံသးစူၤလီၤ. တၢ်တမၤလိဘၣ်တၢ်တထီဘၣ် ယမ့ၢ်ကအံၤ အဝဲဒၣ် အဆၢတရံးဖိတၢတထံၣ်န့ၣ် ဖိသၣ်န့ၣ်အိၣ်ဒီးတၢ်ခွဲးတၢ်ယာ်လၢကလီၣ်ဖျါထီၣ်ဝဲဒၣ်အတၢ်သ့တၢ်ဘၣ်သ့ၣ်တဖၣ် သိးအနီၢ်ကစၢ်တၢ်သ့တၢ်ဘၣ်အိၣ်အသိး အခီပညီလၢပကဘၣ်အိၣ်ဒီး ground ဘၣ်အိၣ်ဒီး corner မ့တမ့ၢ်ဘၣ်န့ၣ် ဝ့ထံ ကၠီၣ်တဲၣ်ကိးဝဲနီၤ လၢပကဘၣ်မၤန့ၢ်ဖိသၣ်နီၤ ဒုးအိၣ်ထီၣ်ဖိသၣ် ဒ်သိးလၢဖိသၣ်န့ၣ် ကလဲၤထီၣ်ပျးဒၣ်ဝဲအတၢ်သ့တၢ်ဘၣ် ပဟ့ၣ်တၢ်ဒိဒ်သိး အဝဲ ကီၢ်ကၠီၣ်တဲၣ်ပူၤအါတက့ၢ်န့ၣ် မ့ၢ်ဝဲဒၣ် ပတဲဒ်လဲၣ် ဖိသၣ်မုၢ်နံၤ ဖိသၣ်မုၢ်နံၤ ပှၤလၢတဲကီၤလၤဝါဘၣ်ဒီး ကလဲၤထီၣ်တဲ ပှၤလၢတဲတၢ်လၢပျၢၤသ့ဒီး ကလဲၤထီၣ်တဲဝဲ ဒီးပှၤလၢအဂဲၤကရံၣ်သ့ဒီး ကလဲၤထီၣ်ဂဲၤကရံၣ်ဝဲ ဘၣ်ဆၣ်လၢယိၤကီၢ်ကစၢၢ်ခိၣ်ပၤ ယထံၣ်အါတက့ၢ်လၢ အတၢ်ဒုးဟ့ၣ်ထီၣ်ဖိသၣ်အတၢ်သ့တၢ်ဘၣ်န့ၣ် မ့ၢ်လၢဖိသၣ်မုၢ်နံၤ အါတက့ၢ်လၢဂဲၤကရံၣ်လီၤ နီၢ်ကီၢ်န့ၣ် အဲၣ်ဒိးထံၣ်လၢအအါနီၣ်အံၤတစဲးဖိနီၤ အိၣ်တဘျုးကပၤ ဒ်သိးလၢဘၣ်တဘျီဘျီ အဝဲဒၣ် ပတဲယၤလၢဖိသၣ်ဂ့ၢ်ဝီခွဲးယာ် အဝဲဒုးအိၣ်ထီၣ်ဝဲဒၣ်န့ၣ် မၤသးအတၢ်ကပၤအါတစဲးဖိ ဖိသၣ် ကဲကတိၤတပြၢလိာ်သးတၢ် ကဲကတိၤဟ့ၣ်ထီၣ်တၢ်ထံၣ် ဒ်န့ၣ်မ့ၢ် vision တၢ်ဒ်လဲၣ်န့ၣ် ကြၢးအအိၣ်စ့ၢ်ကီး ပတဲတဝၢ်ခါဆူညါကြၢးလၢအအိၣ်စ့ၢ်ကီးန့ၣ်လီၤ. အဆၢတရံးဖိခံ เสรีภาพในการติดต่อ สื่อสารข้อมูลเนาะ ในการติดตาม န့ၣ်မ့ၢ် အဝဲဒၣ်အိၣ်ဒီးတၢ်သဘျ့ဝဲဒၣ်လၢက ပတဲယၤလဲၣ် လၢကဃုသ့ၣ်ညါ တၢ်သ့ၣ်ညါနၢ်ပၢၢ်သ့ၣ်တဖၣ် တၢ်လၢကၠီၣ်တဲၣ်ကိးဝဲ ข้อมูล န့ၣ် တၢ်အကလုာ်ကလုာ်လီၤ. အဒိဒ်သိးတၢ်ဂ့ၢ်တခါ တခါတခါခါန့ၣ် ကၠီၣ်တဲၣ်ကိးဝဲ ข้อมูล နီၤ မ့ၢ်အမ့ၢ်တမ့ၢ်ဧါန့ၣ် ဖိသၣ်န့ၣ် အဝဲအိၣ်ဒီးတၢ်ခွဲးတၢ်ယာ်လၢကဒိးန့ၢ်ဝဲဒ်န့ၣ်စ့ၢ်ကီးန့ၣ်လီၤ. အဆၢတရံးဖိသၢန့ၣ် ကၠီၣ်တဲၣ်သိးတၢ်ကတိၤ มีบทบาทในชุมชน နီၤ အဝဲကဘၣ်အိၣ်ဒီးပတဲကလဲၣ် တၢ်လၢ บทบาท န့ၣ် မူဒါမ့ၢ်နီၤ မူဒါလၢဒူပူၤသဝီပူၤန့ၣ်လီၤ. တဲဝဲဒၣ်နကနၣ်ပၠးကွၢ်နီၤ အိၣ်ဒီးမူဒါလၢဒူပူၤသဝီပူၤန့ၣ်ကလဲၣ် အဒိန့ၣ် တၢ်ဟ့ၣ်ထီၣ် တၢ်ထံၣ်မ့ၢ်ဂ့ၤ တၢ်မၤတခါခါမ့ၢ်ဂ့ၤ လၢကကဲဘျုးလၢဒူသဝီအဂီၢ်န့ၣ် အဝဲန့ၣ်ဖိသၣ်န့ၣ် ကဘၣ်တၢ်ကြၢးလၢ ကြၢးတမ့ၢ်ဘၣ် ကဘၣ်တၢ်ဟ့ၣ်လီၤမူဒါတခါခါလၢ ဖိသၣ်န့ၣ် အကကြၢးဒီးဖိသၣ်ဒီးဖိသၣ်န့ၣ် မၤဝဲကသ့မၤဝဲကမုာ်အဂီၢ်န့ၣ်လီၤ. အဝဲန့ၣ်နီၤ အဆၢတရံးဖိလွံၢ်ကတၢၢ်ထံၣ်န့ၣ်နီၤ တဲဝဲဒၣ်လၢကၠီၣ်တဲၣ်ကျိာ်န့ၣ်နီၤ แสดงความคิดเห็นในเรื่องที่มีผลกระทบต่อเด็ก နကနၣ်ပၠးကွၢ်နီၤ အိၣ်ဒီးတၢ်ခွဲးတၢ်ယာ်လၢကလီၣ်ဖးထီၣ်တၢ်ထံၣ် လၢတၢ်ဂ့ၢ်လၢ အဝဲဒၣ်ကဘၣ်ထံးဘၣ်ဒိဒီးဖိသၣ်တၢ်ခွဲးတၢ်ယာ်အတၢ်အိၣ်မူန့ၣ် ဖိသၣ်န့ၣ် ပှၤမ့ၢ်အိၣ်ဖှိၣ်တဘျီဘျီစ့ၢ်ကီးန့ၣ် ပဟ့ၣ်တၢ်ဒိ ဒူသဝီအိၣ်ဖှိၣ် အဝဲသဝီသးပှၢ်အိၣ်ဖှိၣ်န့ၣ် ဖိသၣ်န့ၣ် ပဘၣ်ဟ့ၣ်ခွဲးယာ်လၢကဟ့ၣ်ထီၣ်တၢ်ထံၣ် နမၤတၢ်ခါဘၣ်ဒိဆါဖိသၣ်မုၢ်န့ၣ် နမၤတၢ်ခါတဂ့ၤမုၢ်တဘၣ်မုၢ် ဖိသၣ်န့ၣ်အိၣ်ဒီးတၢ်ခွဲးတၢ်ယာ်ဒ်န့ၣ်လီၤ. ဒီးယအဲၣ်ဒိး report က့ၤမၤကါအံၤလီၤ. တမ့ၢ်လၢ report ဘၣ် တဲပၠးတၢ်အိၣ်သးလၢ ကီၢ်ကၠီၣ်တဲၣ်ပူၤနီၤ. ပှၤလၢအဂဲၤမုာ်ဒ်သိးယၤတဆၢ လၢပှၤဂၤမ့ၢ်ဂ့ၤ တမ့ၢ်ထံယၤဘၣ်နီၤ တနီၤမိၢ်ပၢ် ဒီးပုၢ်ဝဲၢ်မ့ၢ်ဂ့ၤ ဖံဖုမ့ၢ်ဂ့ၤ ကတဲလိာ်ကွဲဖိသၣ် အ့ ကွၢ်ကွၢ်ဒံၣ်ဘိဘိစဲးနၤ အ့ ခးမတ့ၢ်ဒီးဖိသၣ်ဒံၣ်ဘိ အ့ ကွၢ်ကွၢ်လံပဲပဲစဲး ဒဲးဒီးဝဲ အ့ နတၢ်ဖးဒိၣ်ညါမုာ် အန့ၣ် အကဲတၢ် ပတဲယၤလဲၣ် ကၠီၣ်တဲၣ်သိးတၢ်လိၣ်လၢမုာ်ကဲတၢ်ဂုာ်ဆူၣ်ဂုာ်ကၠီၤန့ၢ်ဖိသၣ်တၢ်ခွဲးတၢ်ယာ်နီၤ ကဲတၢ်မၤတရီတပါတခါက့ၤ မ့ၢ်လၢတၢ်သိၣ်တၢ်သီတၢ်ဘျၢပူၤ ထံကီၢ်တၢ်ကဟုကယာ်ဃီဒီး တအဲၣ်ဝဲဒၣ်ဘၣ်. ဘၣ်ဆၣ်ဝဲပကဲပှၤကညီန့ၣ် ဘၣ်တဘျီဘျီန့ၣ် ပဂဲၤမုာ်ဒီးဒ်န့ၣ် အအိၣ်ဒီးက့ၤနီၤ ပဂဲၤလိာ်ကွဲဒီးပဒံၣ်ပဖိ ပဖိပၢ်ပှၤလၢဂဲၤလိာ်ကွဲတဘျီဘျီန့ၣ် ဟဲဘုးနတၢ်ဖျဲၣ်အ့ၣ်အ့ၣ်နၤ ပၢ်ပၢ်နတၢ်ဖးဒိၣ်က့ၤမုာ် ယၤန့ၣ်နီၢ်ကီၢ်န့ၣ် အတဘၣ်ဘၣ်မး အတဘၣ်ဘၣ် ပသ့ၣ်ညါ ပတၢ်အိၣ်သး အတဒ်သိးဘၣ်နီၤ အတဒ်သိးဘၣ်. အဝဲဒၣ်ကၠီၣ်တဲၣ်သိးတၢ်ကတိၤတဲဝဲ บริบทไม่เหมือนกัน บริบทไม่เหมือนกัน တၢ်လၢကတၢၢ်တထံၣ်န့ၣ် ကတၢၢ်တမံၤ ယအဲၣ်ဒိးတဲလၢတၢ်တီဖိနီၤ ဘၣ်ဃးလၢတၢ်တီဖိအဂ့ၢ်န့ၣ် ဒ်သိးယတဲမုၢ်ကီၢ်န့ၣ်လၢကီၢ်ချၢ နမ့ၢ်တီနဖိ ယဲသးဟဲဖီၣ်နၤလီၤ ဖီၣ်နၤထံၣ်ဃီလီၤ. ဒီးတၢ်တခိၣ်အံၤဝဲသီၣ်ကဒီးလံ အသီၣ်ဒၣ်ဝဲလိၣ်ဘၣ် ပှၤကတိၤတၢ်ခါအံၤန့ၣ် ပှၤတဲတၢ်လၢ မါပူၤဟးဆါလ့မိၢ်သၣ်မး ဟးဆါတၢ်သူၣ်တၢ်သၣ် ကွၢ်လၢတၢ်သၣ်န့ၣ် ဟးဆါဝဲလၢကၠီ မုၢ်ကီၢ်န့ၣ် ဒ်သိးယတဲန့ၣ် တၢ်တီဖိသၣ်န့ၣ် ယိၤကီၢ်ခီန့ၣ် အတၢ်သိၣ်တၢ်သီတၢ်ဘျၢအိၣ်ဒီးဒ်အံၤ ဟဲတၢ်သိၣ်တၢ်သီတၢ်ဘျၢမ့ၢ်ဘၣ် တၢ်ဘျၢန့ၣ် သူအီၤတဘ့ၣ်ဃီဃီလၢထံကီၢ်ဟ့ၣ်ဝဲန့ၣ်လီၤ. ဘၣ်ဆၣ်သနာ်က့ ကၠိသရၣ်သ့ၣ်တဖၣ်န့ၣ် အဝဲအါတက့ၢ်သိၣ်လိဝဲဒီး မိၢ်ပၢ်သိၣ်လိဝဲဒၣ်န့ၣ် รักลูกให้ตี รักวัวให้ผูก နမ့ၢ်အဲၣ်နကျီနဘၣ်စၢၤ နမ့ၢ်အဲၣ်နဖိနဘၣ်တီ. တၢ်တခါအံၤခါအံၤန့ၣ် တန့ၢ်လၢၤဘၣ်အီၤ တန့ၢ်လၢၤဘၣ်. မၤသးဒ်ပှၤတီပှၤတီယဲ ဖိသၣ်တနီၤဟးက့ၤဘ့ၣ်ပနူၤထီၣ် ဟးက့ၤလၢကၠိ သရၣ်တီ ခါခါအံၤန့ၣ် အိၣ်က့ၤက့ဒီး ကမံးတံာ်တဖုန့ၣ်ဒီး တၢ်မ့ၢ်ကဲထီၣ်သးကန့ၣ်တဘျီဃီဃီန့ၣ် ဝဲ ပဘၣ် လဲၤစံၣ်ဆူကၠိဒ်ဂီၤ လဲၤအိၣ်တကိး ကၠိခိၣ် ဒီးပဘၣ်ကိးကၠိသရၣ်တဂၤလၢအတီဖိသၣ်န့ၣ် ဘၣ်ဆၣ်သနာ်က့ ဘၣ်တဘျီဘျီန့ၣ် ဖိသၣ်တဲတဘူၣ်ဘၣ် ဟဲက့ၤတူၢ်ကစီၤဒီး မိၢ်ပၢ်ဃီဒီး တၢ်ရ့ဒိၣ်က့ဘၣ်ယဲန့ၣ် အကဲထီၣ်သးအိၣ်နီၤ, အကဲထီၣ်သးအိၣ် မ့မ့ၢ်လၢပကဲမိၢ်ကဲပၢ်ဒီး ပတီဆါအီၤမး နီၢ်တီတန့ၢ်ဘၣ်နီၤ, မ့ၢ်လၢတၢ်ဘျၢပူၤ နာ်က့ဒုးဝဲဒၣ် ပလုၢ်ပလၢ်ဒီး ပဘၣ်တီအီၤနီၤ, နနာ်က့ဒိၣ်တလၢမး အရၤတလၢမး ပမၤပျံၤအီၤဘၣ်တဘျီန့ၣ် ပမၤပျံၤအီၤ တမ့ၢ်လၢပတီဆူၣ်ဆူၣ်ဘၣ်, မၤသးဘၣ်တဘျီဘျီဒီး မိၢ်ပၢ်တနီၤနီၤသးပှံၢ်ထီၣ်ဒီး ကတီၢ်ဘၣ်ဖုးဖးဆူၣ်နာ်က့န့ၣ် တမ့ၢ်တၢ်သူၣ်ဟ့သးဟ့ စ့ၢ်ကီးဘၣ် ယနၢ်ပၢၢ်ဒ်န့ၣ်မး, အဂ့ၤကတၢၢ်လၢ အနီၢ်ကီၢ်န့ၣ် ပတီၢ်ပဖိ ပသိၣ်ဖိမ့ၢ်သ့န့ၣ်အဂ့ၤလဲၣ်, မၤဒ်သိးကလီၤဝါ နတီတန့ၢ်မၤတန့ၢ်နီတမံၤဘၣ် လဲၣ်ကဲဆီဒီး ပကတဲဒ်လဲၣ်တၢ် အဝဲလူၤဘၣ်သးအါထီၣ် ဟ့ၣ် တၢ်ခါအံၤပှၤတီၢ်ယၤဒုး ယမိၢ်ယပၢ်တီၢ်ယၤတဘူၣ် မ့ၢ်တီၢ်ယၤဒုး ယသးပၢၤကီၢ်ဟဲဖီၣ်လီၤ, ဖိသၣ်န့ၣ်ကန့ၢ် နာ်က့ခီန့ၣ် အဝဲသ့ၣ်န့ၣ် ပှၤတဒူၣ်န့ၣ် အခိၣ်နူာ်လဲၤထီၣ်လဲၤထီလံ, လဲၤထီၣ်လဲၤထီမးန့ၣ် ဒုးအိၣ်ထီၣ်တၢ်သိၣ်တၢ်သီတၢ်ဘျၢယါန့ၣ်, အဃိန့ၣ် နကွၢ်ကီၤလၤဝါဖိန့ၣ် လီၤဃဲၤ လီၤကွၢ်ဟ့ၣ်ကဘၣ်ကူးနၤ နလဲၤတၢ် ကလူၢ်ခံနကလီၤတဲတတဲဝဲဘၣ်, မ့ၢ်ဝဲတၢ်မၤပျးတၢ်ဝံၤ, တၢ်မ့ၢ်ဘၣ်ဒိတဲဝဲဒၣ်လၢခံန့ၣ် တၢ်ကတိၢ်နီၣ်, ပဝဲဒၣ်ပပှၤကညီန့ၣ် ပမ့ၢ်တဲလိၤလိၤ ပအဲၣ်ပဖိဒိၣ်နီၣ်ဝဲသ့ၣ်ဒံး, ကလီၤတဲ လဲၤတဂ့ၤ ဟ့ၣ်လီၤဃဲၤတဂ့ၤ ကဘၣ်ကူးနစု, ဘၣ်မနုၤလဲၣ် တၢ်မ့ၢ်ဘၣ်ကူးဒီးဖိသၣ်န့ၣ် အဘ့ၣ်ကဆါဝံၤဘျီဒီး ကကဲထီၣ်က့ၤတၢ်ကီတၢ်ခဲတၢ်ကိၢ်တၢ်ဂီၤလၢ ပကဲမိၢ်ကဲပၢ်အဂီၢ်က့ၤ, ဟ့ၣ်မၤတဂ့ၤ တၢ်ကလူၢ်ခံမ့ၢ်လီၤတဲာ် စုမ့ၢ်ကါခီၣ်မ့ၢ်ပိာ်ဘျီဒီး မၤသးလီၤနဲၣ်, ဘၣ်ဒိဒီးမိၢ်ပၢ်က့ၤ, ပတတဲမးလၢအံၤပာ်ဘၣ် အံၤပာ်ဘၣ် ကီၢ်ချၢဘၣ်ယိၤကီၢ်ဘၣ်တမ့ၢ်ဘၣ်, ယဟဲတဲပျးဒီး ပဲာ်ထံနီၤဖးက့ၤလၢအကတၢၢ်ကန့ၣ်လီၤနီၤ, တၢ်လၢယဟဲတဲန့ၣ် ဒီပုၢ်ဝဲၢ် လၢထံယံၤကီၢ်စၢဖၣ်န့ၣ် အနၢ်ပၢၢ်ဝဲလၢာ်လံ, အနၢ်ပၢၢ်သ့ၣ်ညါဝဲလၢာ်လံ ပှၤဖိသၣ်စ့ၢ်ကီးဘၣ်တၢ်သိၣ်လိအလီၤတံၢ်လီၤဆဲး ဘၣ်ဆၣ်လၢ ပဝဲဒၣ် ပတဲညီလိၤလိၤနီၤ လၢကီၢ်လါမ့ၢ်ဂ့ၤ, လၢယိၤကီၢ်ကစၢၢ်ကျါမ့ၢ်ဂ့ၤန့ၣ် အဝဲအတဘၣ်ဘၣ်မး, တနီၤ ပမၢနၤအီၣ်ဖိသၣ်န့ၣ်အိၣ်တဘျုးမံၤအီၤနီၤ ဖိသၣ်တနီၤနီၤ ပထုးဖျါထီၣ်ပှၤဖိသၣ် အတၢ်မုၣ်ကနီၤဖိသၣ်ခွါန့ၣ် အလၢတကြၢးဒံးဘၣ်ဆၢကတီၢ်န့ၣ် နီၢ်ဆံးဆံးလီၤ ဒ်သိး ပထံၣ်လၢ ပကွၢ်ကမုာ်ဂ့ၤမး ယၤနာ်ယကွၢ်ယဲ တနီၤနီၤ တယိၣ်စီၤမတၤဒ်လဲၣ်န့ၣ် တၢ်စံးတၢ်ကတိၤအဖီခိၣ်န့ၣ် အဝဲန့ၣ် ပကဲပှၤသူၣ်က့သးပှၢ်သ့ၣ်တဖၣ် တၢ်ကတိၤလၢဖိသၣ်တကြၢးကတိၤဒံးဘၣ်န့ၣ် ပမ့ၢ်ဒုးကတိၤအီၤန့ၣ် မၤသးဒ်သိးလၢ ပထုးဖျါထီၣ်အတၢ်ဒိၣ်တုာ်ခိၣ်ပှဲၤထီထီၣ် အဝဲဃီန့ၣ် အတၢ်သ့ဒိၣ်တုာ်ခိၣ်ပှဲၤနီၢ်ကီၢ်န့ၣ်တအိၣ်ဒံးဘၣ် ခီဖျိလၢပှၤသးပှၢ်သိၣ်လိအဃိ အဝဲဘၣ်မၤဝဲ နီၢ်ကီၢ်န့ၣ် ပလီၢ်သးမ့ၢ်သ့ ပသုတမၤတဂ့ၤန့ၣ် ကညီ ဘၣ်ဆၣ်အိၣ်လၢထံကီၢ်တဘ့ၣ်တဘ့ၣ်လီၤ. အိၣ်လၢထံကီၢ်တဘ့ၣ်ဘ့ၣ်ဒီး မိၢ်ပၢ်တၢ်ဆၢတဲာ်လီၤ. ပမ့ၢ်တဲဒီးပှၤကသူၣ်ထီၣ်သးဟ့ဘၣ်ဖုးပှၢ်, တၢ်လၢယဟဲတဲပျးအံၤန့ၣ် တဲပျးလၢ ဖိသၣ်တၢ်ခွဲးတၢ်ယာ်အကိာ်ပူၤလီၤနီၤ, အကိာ်ပူၤလီၤ, အတပျံၤလၢတၢ်ချၢဘၣ်. ဒီပုၢ်ဝဲၢ် ကိးဒံကိးဂၤ တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလီၤ. တၢ်တသီခံသီအံၤ ယအီၣ်ကသံၣ်, အဃိန့ၣ် ယကၠီၣ်မဲာ်တန့ၢ်ဘၣ်, ဒီး ကီၢ်ဆၢခံထီၣ်န့ၣ် ယသးတဂ့ၤဘၣ် လၢညါတအိၣ်နီတဘျီဘၣ်ဝဲ တၢ်သွံၣ်တိၢ်ထီၣ်ဝဲပှၤဝဲပုၢ်ယၤကိးမုၢ်ဟါဒဲး ကိးမုၢ်နၤဒဲး အဃိသတးန့ၣ် ယဘၣ်အီၣ်လီၤကသံၣ်န့ၣ် အီၣ်ဒ်သိးလၢ မံကန့ၢ်အဂီၢ်, ဒ်သိးလၢ တဘျီဘျီကဘၣ်ဟးဒိ video ဒ်သိးလၢက okay န့ၢ်ယၤအဂီၢ်န့ၣ် ယဂုာ်ကျဲးစၢး, တဘျီဘျီတပ့ၢ်စ့ၢ်ကီးဘၣ်, တကဲစ့ၢ်ကီးဘၣ်ဒီး ဂုာ်ကျဲးစၢး, ဂုာ်ကျဲးစၢး ထံၣ်တမူတကိးဒီး ဆဲးနံၤဆဲးအ့သးတဲသူၣ်ဖှံသးညီ, ဘၣ်တဘျီဘျီဒီး ပမၤန့ၢ်ဆူၣ်အီၤန့ၣ်လီၤ. ပမ့ၢ်တဲမ့ၢ်အလိၤလိၤဒ်န့ၣ်နီၤ, တၢ်ခဲလၢာ်ခဲဆ့န့ၣ် ပစံးဘျုးဒီပုၢ်ဝဲၢ်လၢဟ့ၣ်ဂံၢ်ဟ့ၣ်ဘါယၤစ့ၢ်ကီး, မ့ၢ်တဟ့ၣ်ဂံၢ်ဟ့ၣ်ဘါယၤဘၣ်ဒီး ယမၤတၢ်ယသးအဂံၢ်ဘါဒီးတအိၣ်စ့ၢ်ကီးဘၣ်. ဒီးယစံးဘျုးသုကိးဒံကိးဂၤဒဲး, စးထီၣ်လၢ မိၢ်ပၢ်သရၣ်သမါ ဖိဒံဖိသၣ်မ့ၢ်ဂ့ၤ သူၣ်က့သးပှၢ် ဒီးဂိၤမီၢ်သကိးခိၣ်နၢ်မ့ၢ်ဂ့ၤ, တၢ်ထံတၢ်တီလၢမူခိၣ်ကံာ်လီၤကွၢ်လီၤသု, သုကအိၣ်ဒီးဟံၣ်ဖိဃီဖိလၢအမုာ် လၢနၢ်ပၢၢ်လိာ်သး, သုကမ့ၢ် ဟံၣ်ဖိဃီဖိ ဟံၣ်ခိၣ်ဃီခိၣ်လၢအပၢၤဃာ် သုဟံၣ်ဖိဃီဖိလၢတၢ်ဂ့ၤအကျဲ, ဒီးသုကဘၣ်ဆိၣ်ဂ့ၤဆိၣ်ဝါ သုကပူၤဒုၣ်ပူၤဒါမၤန့ၢ်အီၣ်ကဲ, ပှဲၤဒီးတၢ်ယူးယီၣ်ပာ်ကဲအဘၣ် ဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.